ဆိၣ်အချ့ ဒီပုၢ်ဒီဝဲၢ်ကိးဒံကနီၢ်ဂၤဒဲး, တနံၤညါအံၤ ပစံးဘျုးကစၢ်ယွၤဒိၣ်မးလၢပန့ၢ်ဘၣ်တၢ်ခွဲးကယာ်ဘၣ် လၢပကမၤလိဝဲဒၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီအဃိ, ပစံးသကိးကစၢ်ယွၤတၢ်ဘျုးန့ၣ်တက့ၢ်. ဒီးစံးဘျုးဘၣ်စ့ၢ်ကီး သုဝဲဒၣ်ယွၤအဖိမုၣ်ခွါကိးဒံကနီၢ်ဂၤဒဲး လၢသုဟံးန့ၢ်တၢ်ဆၢကတီၢ်လၢသုကွၢ် ဒီးဒိကနၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီအံၤအဃိ, မ်ယွၤဆိၣ်ဂ့ၤသု ဒီးသုပှၤဟံၣ်ဖိဃီဖိကိးဒံကနီၢ်ဂၤဒဲးတက့ၢ်. ဒီးတချုးလၢပမၤလိဒံးကစၢ်ယွၤအကလုၢ်ကထါဒံးဘၣ်ဒီး ပကဘါထုကဖၣ်. ပၢ်ယွၤလၢမူခိၣ်ဧၢ, ပစံးနၤတၢ်ဘျုးဒိၣ်မးလီၤ. တနံၤညါအံၤ ပဝဲနဖိမုၣ်ဖိခွါသ့ၣ်တဖၣ် ပကမၤလိသကိးနကလုၢ်ကထါတၢ်မ့ၢ်တၢ်တီစီဆှံန့ၣ်လီၤ. အိၣ်ဒီးပသး ဒ်သိးပကနၢ်ပၢၢ်မၤစၢၤပှၤ ဒ်သိးပကမူထွဲ ဒ်သိးကကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢပှၤဒီးကဲတၢ်လၤကပီၤလၢနဂီၢ်န့ၣ် မၤစၢၤတက့ၢ်. ပဃ့ဒီးပစံးဘျုးမုၢ်ခွါယ့ၣ်ၡူးခရံာ်မ့ၢ်ပၢ်ကစၢ်လၢမူခိၣ်, အၤမ့ၣ်. ဒီးကစၢ်ယွၤအကလုၢ်ကထါလၢတနံၤညါအံၤ ပကမၤလိန့ၣ်ဒီး မ့ၢ်တၢ်ဂ့ၢ်တခါလၢအရ့ဒိၣ်ဒိၣ်မးလၢ ပဝဲဒၣ်ယွၤအဖိမုၣ်ဖိခွါကိးဒံကနီၢ်ဂၤဒဲးအဂီၢ်န့ၣ်လီၤ. ဒီးယနာ်သပှၢ်ကတၢၢ်လၢကစၢ်ယွၤအကလုၢ်ကထါဝဲအံၤ ပမ့ၢ်နာ်အီၤတုၤလၢအကတၢၢ်, ပမ့ၢ်ခိးကွၢ်အီၤတုၤလၢအကတၢၢ်န့ၣ်ဒီး ပကမၤလိန့ၢ်တၢ်လၢပတၢ်အိၣ်မူအပူၤန့ၣ်လီၤ. ဘၣ်မနုၤအဃိလဲၣ်န့ၣ်ဒီး ပဝဲဒၣ်ယွၤအဖိမုၣ်ဖိခွါ ပှၤလၢအအိၣ်မူလၢဟီၣ်ခိၣ်တဘ့ၣ်ညါအံၤအဖီခိၣ် တၢ်လၢအဟဲတာ်သးဒီးပှၤအိၣ်ဝဲဒၣ်အါမံၤန့ၣ်လီၤ. လၢတၢ်န့ၣ်အဃိဒီး ဒ်သိးပကဒီသဒၢလီၤပသး, ဒ်သိးပကသ့ၣ်ညါလီၤပသးလၢပမ့ၢ်မတၤလဲၣ်န့ၣ်ဒီး မ့ၢ်တၢ်လၢအရ့ဒိၣ်နီၢ်မးန့ၣ်လီၤ. အဃိဒီး မ်ပကကွၢ် ဒီးဒိကနၣ်သကိးကစၢ်ယွၤအကလုၢ်ကထါတက့ၢ်. ဒီးကစၢ်ယွၤအကလုၢ်ကထါလၢတနံၤညါအံၤ ပကမၤလိန့ၣ်ဒီး ဒ်ပထံၣ်ဘၣ်အခိၣ်တီဖဲအံၤအသိးန့ၣ်လီၤ. တၢ်ဒဲးဘးလီၤပျံၤလီၤဖုးနွံမံၤ. ပှၤလၢအအဲၣ်ဒိးအိၣ်မူသဘျ့, အိၣ်မူတၢ်အိၣ်မူလၢအအိၣ်ဒီးအလုၢ်အပှ့ၤ, ဒီးအိၣ်မူတၢ်အိၣ်မူလၢအကဲထီၣ်တၢ်ဆိၣ်ဂ့ၤဆိၣ်ဝါလၢအနီၢ်ကစၢ်အဂီၢ်, အဟံၣ်ဖိဃီဖိအဂီၢ်, အပှၤကလုာ်အဂီၢ်န့ၣ်, တနံၤညါအံၤတၢ်မၤလိန့ၣ်ဒီး မ့ၢ်ဝဲဒၣ်လၢနဂီၢ်န့ၣ်လီၤ. ဒီးဖဲပကွၢ် ဒီးမၤလိကစၢ်ယွၤအကလုၢ်ကထါဝဲအံၤအဆၢကတီၢ်, ပမ့ၢ်ထံၣ်လီၤပသး, ပမ့ၢ်သ့ၣ်ညါလီၤပသးလၢပအိၣ်ဒီးတၢ်ဒဲးဘးအံၤတမံၤမံၤန့ၣ်ဒီး, ပဘၣ်ယိၣ်သးအုးတၢ်အလီၢ်တအိၣ်စ့ၢ်ကီးဘၣ်န့ၣ်လီၤ. လၢခံတဘျီပကမၤလိဝဲဒၣ်တၢ်ဂ့ၢ်တခါလၢအဘၣ်ထွဲဒီး ကျဲလၢတၢ်ကပူၤဖျဲးထီၣ်ကွံာ်လၢတၢ်ဒဲးဘးနွံမံၤအံၤအပူၤဒ်လဲၣ်န့ၣ်လီၤ. ဘၣ်ဆၣ်ဒီးဒ်လဲၣ်ဂ့ၤဂ့ၤ တနံၤညါအံၤပကမၤလိဝဲဒၣ်တၢ်ဒဲးဘးနွံမံၤအဂ့ၢ်အကျိၤန့ၣ်လီၤ. ဒီးတချုးလၢပမၤလိဒံးကစၢ်ယွၤအကလုၢ်ကထါဝဲအံၤဒံးဘၣ်ဒီး, ယအဲၣ်ဒိးတဲပျးဝဲဒၣ် တၢ်အခီပညီတစဲးဖိဘၣ်ဃးဒီးတၢ်ဒဲးဘးန့ၣ်လီၤ. တၢ်ကတိၤဒိတဲဝဲဒၣ်လၢ ဒ်သိးထိၣ်တဘ့ၣ်အံၤ သုတလဲၤယူၤခီပတာ်ပှၤတဂ့ၤအဂီၢ်န့ၣ်ဒီး ပတြီတသ့ဘၣ်. ဘၣ်ဆၣ်သနာ်က့ ဒ်သိးထိၣ်တဘ့ၣ်သုတဟဲဝီလီၤအသုလၢပခိၣ်, သုတဟဲဒံၣ်လီၤအ့ၣ်ဆါလီၤလၢပခိၣ်တဂ့ၤအဂီၢ်န့ၣ်ဒီး ပတြီပဝဲဒၣ်သ့ဝဲဒၣ်န့ၣ်လီၤ. ဒီးဒ်န့ၣ်အသိး တၢ်အၢတၢ်သီ တၢ်ခံးတၢ်နၤ လၢအမၤသးလၢဟီၣ်ခိၣ်ချၢတဘ့ၣ်ညါအံၤအဖီခိၣ်န့ၣ်ဒီး ပတြီပဝဲဒၣ်တသ့ဘၣ်. ဘၣ်ဆၣ်သနာ်က့ တၢ်အၢတၢ်သီ တၢ်ခံးတၢ်နၤတခါန့ၣ် ဒ်သိးသုတဟဲနုာ်လီၤလၢပပူၤ ဒီးကဲထီၣ်ပလုၢ်ပလၢ်တဂ့ၤအဂီၢ် ပတြီဆၢပဝဲဒၣ်သ့ဝဲဒၣ်န့ၣ်လီၤ. ဒီးလံာ်ရိမ့ၤအဆၢဒိၣ် 6 အဆၢဖိ 23 ပာ်ဖျါထီၣ်ဝဲဒၣ်လၢ တၢ်ဒဲးဘးအဘူးအလဲမ့ၢ်တၢ်သံလီၤ. ပကကွၢ်ဝဲဒၣ်လံာ်စီဆှံလၢအတဲဖျါထီၣ်ဝဲဒၣ် တၢ်ဒဲးဘးအဂ့ၢ်အကျိၤန့ၣ်တက့ၢ်. ယၤကိာ်အဆၢဒိၣ် 1 အဆၢဖိ 13 တုၤလၢ 15, ပှၤလၢအဒိးဘၣ်တၢ်လ့ပစီန့ၣ်, မ်အသုတစံးလၢယဘၣ်တၢ်လ့ပစီလၢယွၤနီတဂၤတဂ့ၤ. ဘၣ်ဆၣ်ဒီးတုၤပှၤတဂၤဂၤအတၢ်သးကွံဒၣ်ဝဲထုးအီၤ bad praises ဒီးကလံၣ်န့ၢ်အီၤဒီး အဝဲဘၣ်တၢ်လ့ပစီအီၤလီၤ. လၢခံက့ၤဒီးတၢ်သးကွံန့ၣ်ဒၢထီၣ်, ဒီးဆံးစၢ်ဒီးတၢ်ဒဲးဘး bad actions, ဒီးတၢ်ဒဲးဘးန့ၣ် လၢထီၣ်ပှဲၤထီၣ်ဒီး ဆံးစၢ်န့ၢ်တၢ်သံ disease လီၤ. လံာ်စီဆှံအံၤအခီပညီစံးဝဲဒၣ်, တုၤမ့ၢ်ပှၤတဂၤအိၣ်ဒီးလုၢ်လၢ်လၢအတဂ့ၤ, အိၣ်ဒီးတၢ်ဆူးတၢ်ဆါတခါခါန့ၣ်, မ်အသုတပာ်ဒ့ၣ်ပာ်ကမၣ်ကစၢ်ယွၤတဂ့ၤ. ဘၣ်မနုၤအဃိလဲၣ်န့ၣ်ဒီး, တၢ်ကီတၢ်ခဲ တၢ်လ့တၢ်ပစီလၢပှၤတဂၤအံၤကွၢ်ဆၢၣ်မဲာ်ဝဲဒၣ်န့ၣ်, မ့ၢ်ဒၣ်လၢအနီၢ်ကစၢ်ဒၣ်ဝဲအတၢ်ဃုထၢ, အနီၢ်ကစၢ်ဒၣ်ဝဲအလုၢ်အလၢ်အဃိန့ၣ်လီၤ. ပကဟ့ၣ်တၢ်ဒိတခါ, ပှၤလၢအစွဲတၢ်မူၤတၢ်ဘှီးတဂၤန့ၣ်, မ်အသုတပာ်ဒ့ၣ်ပာ်ကမၣ်ကစၢ်ယွၤတဂ့ၤ. ဘၣ်မနုၤအဃိလဲၣ်န့ၣ်ဒီး ပှၤတဂၤ အနီၢ်ကစၢ်ဒၣ်ဝဲမၤတၢ်ဆၢတဲာ် လၢအကသူဝဲဒၣ်တၢ်မူၤတၢ်ဘှီးန့ၣ်လီၤ. ဒီးတုၤမ့ၢ်တၢ်မူၤတၢ်ဘှီးအံၤ ကဲထီၣ်အလုၢ်အလၢ်န့ၣ် လၢခံဒုးအိၣ်ထီၣ်ဝဲဒၣ်တၢ်ဆူးတၢ်ဆါလၢပှၤတဂၤန့ၣ်အဂီၢ်သ့ဝဲဒၣ်န့ၣ်လီၤ. ဒီးတၢ်အဂၤတခါလၢယအဲၣ်ဒိးတဲန့ၣ် ပဝဲဒၣ်ပှၤလၢအအိၣ်မူလၢဟီၣ်ခိၣ်ချၢတဂၤဘၣ်တဂၤ, ပအိၣ်ဒီးပနီၢ်ခိ, ပအိၣ်ဒီးပနီၢ်သး, ပအိၣ်ဒီးပတၢ်ဆိကမိၣ်, ပအိၣ်ဒီးပတၢ်သူၣ်ဟူသးဂဲၤသ့ၣ်တဖၣ်န့ၣ်လီၤ. တၢ်အဂၤတခါလၢယအဲၣ်ဒိးတဲန့ၣ်ဒီး ဖဲပဝဲဒၣ်ပအိၣ်မူလၢဟီၣ်ခိၣ်တဘ့ၣ်ညါအံၤအဆၢကတီၢ် ပအိၣ်ဒီးပနီၢ်ကစၢ်တၢ်ဃုထၢန့ၣ်လီၤ. ပမ့ၢ်ဃုထၢတၢ်လၢအဂ့ၤသ့ၣ်တဖၣ်ဒီး ကကဲထီၣ်ဝဲဒၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢပနီၢ်ကစၢ်ဒီးပှၤလၢပဟီၣ်ခိၣ်ပဃၢၤအဂီၢ်န့ၣ်လီၤ. ဒီးပမ့ၢ်ဃုထၢဝဲဒၣ်တၢ်လၢအအၢသ့ၣ်တဖၣ်န့ၣ် လၢခံက့ၤကကဲထီၣ်ဝဲဒၣ်တၢ်ကီတၢ်ခဲလၢပနီၢ်ကစၢ်အဂီၢ် ဒီးပှၤလၢပဟီၣ်ခိၣ်ပဃၢၤအဂီၢ်သ့ဝဲဒၣ်န့ၣ်လီၤ. ပကွၢ်ဝဲဒၣ်တၢ်ဒဲးဘးတၢတခါန့ၣ်တက့ၢ်. တၢ်ဒဲးဘးတၢတခါမ့ၢ်ဝဲဒၣ်တၢ်သူၣ်လီသးကွံ. တၢ်သူၣ်လီသးကွံအခီပညီစံးတၢ်န့ၣ် မ့ၢ်တၢ်လၢတၢ်အဲၣ်ဒိးပၢဘၣ်တၢ်ဖိတၢ်လံၤ, တၢ်တမံၤမံၤဒိးန့ၢ်ဒံးတၢ်လိၣ်ဘၣ်အီၤ. ဒီးပဝဲဒၣ်ပှၤလၢအအိၣ်မူလၢဟီၣ်ခိၣ်တဘ့ၣ်ညါအံၤအဖီခိၣ်န့ၣ် ပအိၣ်ဒီးတၢ်သူၣ်လီသးကွံန့ၣ်လီၤ. ဒီးတၢ်သူၣ်လီသးကွံအံၤ ဂ့ၤဝဲဒၣ်လၢပဂီၢ်န့ၣ်လီၤ. ဘၣ်မနုၤအဃိလၢယတဲလၢအဂ့ၤလဲၣ်န့ၣ်န့ၣ်, ဘၣ်မနုၤအဃိပတၢ်သူၣ်လီသးကွံမ့ၢ်တအိၣ်န့ၣ်, ပတအိၣ်ဒီးသးလၢ မၤလဲၤထီၣ်လဲၤထီပတၢ်အိၣ်မူဘၣ်. ပတအိၣ်ဒီးသးလၢလဲၤဆူညါဘၣ်. ပတအိၣ်ဒီးသးလၢအဲၣ်ဒိးဒိၣ်ထီၣ်ထီထီၣ်ဘၣ်. ဘၣ်ဆၣ်သနာ်က့ တၢ်သူၣ်လီသးကွံအံၤ မ့ၢ်အါတလၢဝဲဒၣ်လၢပတၢ်အိၣ်မူအပူၤ, ဒီးတၢ်လၢပထံၣ်ဘၣ်တမံၤလၢ်လၢ် ပအဲၣ်ဒိးန့ၢ်ဘၣ်, ဒီးပမ့ၢ်တန့ၢ်ဘၣ်, ဒီးပသူၣ်တမံသးတမုာ်ဘၣ်, ပမ့ၢ်တန့ၢ်ဘၣ်, ပမံတန့ၢ်ဂဲၤတန့ၢ်ဘၣ်, ဒီးတၢ်သူၣ်လီသးကွံအံၤ မ့ၢ်ကဲထီၣ်ဝဲဒၣ်တၢ်အလုၢ်အလၢ်လၢပဂီၢ်လၢပတၢ်အိၣ်မူပူၤန့ၣ်ဒီး, ဖဲန့ၣ်မ့ၢ်ဝဲဒၣ်တၢ်ဒဲးဘးန့ၣ်လီၤ. လံာ်စီဆှံ ဧ့ၤဘြံၤအဆၢဒိၣ် 13 အဆၢဖိ 5, သုမၤတၢ်ဖံးတၢ်န့ၣ် မ်အထူၣ်ဖျဲးဒီးတၢ်အဲၣ်ကျိၤစ့အိၣ်တက့ၢ်. ဖဲသုတၢ်အိၣ်တဖၣ်န့ၣ် သူၣ်မံသးမံဒီးအီၤတက့ၢ်. ကတိၤဒိအဆၢဒိၣ် 15 အဆၢဖိ 27, ပှၤလၢအသးကွံလုၢ်ကိတၢ်စုလီၢ်ခီၣ်ခိၣ်န့ၣ် မၤကိၢ်မၤဂီၤအပှၤဟံၣ်ဖိဒၣ်ဝဲလီၤ. မ့မ့ၢ်ပှၤလၢအသးဟ့ခိၣ်ဖးတဖၣ်န့ၣ် ကမူဝဲလီၤ. ဒီးလံာ်စီဆှံပာ်ဖျါထီၣ်ဝဲဒၣ်လၢ တၢ်လၢပဖံးပမၤတမံၤလၢ်လၢ်န့ၣ် မ်အပူၤဖျဲးဒီးတၢ်အဲၣ်ကျိၤစ့အိၣ်န့ၣ်တက့ၢ်. ဘၣ်မနုၤအဃိလဲၣ်န့ၣ် ကတိၤဒိအဆၢဒိၣ် 15 အဆၢဖိ 27 ပာ်ဖျါထီၣ်ဝဲဒၣ်လၢ တၢ်သူၣ်လီသးကွံတလၢကွံာ်အခၢၣ်န့ၣ် ဒုးအိၣ်ထီၣ်ဝဲဒၣ်တၢ်ကီတၢ်ခဲလၢ ပှၤအနီၢ်ကစၢ်အဂီၢ် ဒီးလၢအဟံၣ်ဖိဃီဖိအဂီၢ်သ့ဝဲဒၣ်န့ၣ်လီၤ. တၢ်ဒိ စီၤယူဒၤအံၣ်စကၤရံၤအိၣ် အဝဲခီဖျိလၢသူၣ်လီသးကွံစ့အဃိန့ၣ်ဒီး အဝဲဆါလီၤအိၣ်ကွံာ်ဝဲဒၣ်ကစၢ်ယ့ၣ်ၡူးခရံာ်လၢစ့ 30 န့ၣ်လီၤ. အဃိဒီးတၢ်သူၣ်လီသးကွံအံၤ ဒုးအိၣ်ထီၣ်ဝဲဒၣ်တၢ်ကီတၢ်ခဲလၢပှၤကညီအဂီၢ်သ့ဝဲဒၣ်န့ၣ်လီၤ. တၢ်ဒဲးဘးခံခါတခါ, တၢ်သူၣ်က့ၣ်သးကါ. တၢ်သူၣ်က့ၣ်သးကါစံးတၢ်န့ၣ်မ့ၢ်ဝဲဒၣ် အဲၣ်ဒိးန့ၢ်ဘၣ်တၢ်ဖိတၢ်လံၤ တၢ်စုလီၢ်ခီၣ်ခိၣ်လၢအဘၣ်ထွဲဒီးပှၤဂၤ, ဒီးပဝဲဒၣ်ကိးဒံကနီၢ်ဂၤဒဲး ဖဲပအိၣ်မူလၢဟီၣ်ခိၣ်တဘ့ၣ်ညါအံၤအဆၢကတီၢ်န့ၣ်ဒီး ပကြၢးအိၣ်ဒီးတၢ်သူၣ်က့ၣ်သးကါသ့ၣ်တဖၣ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် တၢ်သူၣ်က့ၣ်သးကါန့ၣ် မ့ၢ်တၢ်တခါလၢအဟ့ၣ်ဆူၣ်ထီၣ်စ့ၢ်ကီးပဂံၢ်ပဘါ, ဒ်သိးဒီး ဒ်ပှၤဂုၤပှၤဂၤအိၣ်ဒီးတၢ်ကူၣ်ဘၣ်ကူၣ်သ့ဒီး ပဝဲဒၣ်စ့ၢ်ကီး ပအဲၣ်ဒိးအိၣ်ဒီးတၢ်ကူၣ်ဘၣ်ကူၣ်သ့, ဒီးပမ့ၢ်ထံၣ်လၢပှၤတဂၤန့ၣ်န့ၣ် အိၣ်ဒီးအတၢ်စုလီၢ်ခီၣ်ခိၣ် ဒီးပဝဲဒၣ်နာ်က့ ပအဲၣ်ဒိးအိၣ်ဒီးတၢ်စုလီၢ်ခီၣ်ခိၣ်, ဒီးအဝဲန့ၣ်မ့ၢ်တၢ်လၢအဂ့ၤန့ၣ်လီၤ. ဘၣ်ဆၣ်သနာ်က့ တၢ်သူၣ်က့ၣ်သးကါအံၤ မ့ၢ်ကဲထီၣ်ဝဲဒၣ်ပလုၢ်ပလၢ်, တုၤမ့ၢ်ပထံၣ်တၢ်တမံၤဂ့ၤတမံၤဒီး ပအဲၣ်ဒိးပၢဘၣ်အီၤ, ဒီးပမ့ၢ်တပၢဘၣ်အီၤန့ၣ် ပသူၣ်တမံသးတမုာ်ဘၣ်. ပမ့ၢ်တပၢဘၣ်အီၤန့ၣ်ဒီး ပအဲၣ်ဒိးမၤဆူးမၤဆါတၢ်, ပအဲၣ်ဒိးမၤသပျုၢ်သပျီၤတၢ်, ပအဲၣ်ဒိးမၤသံမၤဝီတၢ်, မ့ၢ်ကဲထီၣ်ဝဲဒၣ်အပတီၢ်အဝဲန့ၣ်န့ၣ် မ့ၢ်ဝဲဒၣ်တၢ်ဒဲးဘးန့ၣ်လီၤ. လံာ်စီဆှံ ကတိၤဒိအဆၢဒိၣ် 14 အဆၢဖိ 30, ပှၤအသးမုာ်န့ၣ် မ့ၢ်အဖံးအညၣ်အတၢ်မူလီၤ. မ့မ့ၢ်သးက့ၣ်န့ၣ် မ့ၢ်တၢ်ဃံတၢ်ကွဲအတၢ်အုၣ်တၢ်ကျၢၤလီၤ. ကလၤတံအဆၢဒိၣ် 5 အဆၢဖိ 21, တၢ်သးကါ, တၢ်မၤသံပှၤကညီ, တၢ်အီမူၤသံး, တၢ်မၤပှဲၤအိၣ်ဝီအိၣ်, ဒီးတၢ်ဒ်န့ၣ်အသိးတဖၣ်န့ၣ်လီၤ. တၢ်လၢယစံးပာ်သု, ယစံးကဒီးသုဒ်န့ၣ်အသိး, ပှၤလၢအမၤတၢ်ဒ်န့ၣ်အသိးတဖၣ် တန့ၢ်ဘၣ်သါယွၤအဘီအမုၢ်ဘၣ်. ဒီးလံာ်စီဆှံပာ်ဖျါထီၣ်ဝဲဒၣ်လၢ တၢ်သူၣ်က့ၣ်သးကါန့ၣ် က့ၤထီၣ်ဝဲဒၣ်တၢ်ဆူးတၢ်ဆါလၢပှၤကညီအနီၢ်ခိမိၢ်ပှၢ်အပူၤန့ၣ်လီၤ. ဒီးကလၤတံအဆၢဒိၣ် 5 အဆၢဖိ 21 ပာ်ဖျါထီၣ်ဝဲဒၣ်လၢ တၢ်သူၣ်က့ၣ်သးကါန့ၣ် ကစၢ်ယွၤတအဲၣ်ဝဲဒၣ်ဘၣ်. ပှၤလၢအအိၣ်ဒီးတၢ်သူၣ်က့ၣ်သးကါန့ၣ် တဒိးန့ၢ်ဘၣ်ယွၤအဘီအမုၢ်ဘၣ်. တသးခုဘၣ်လၢယွၤအဘီအမုၢ်အပူၤဘၣ်. အဃိဒီးတၢ်သူၣ်က့ၣ်သးကါအံၤ မ့ၢ်ကဲထီၣ်လံဝဲဒၣ်ပလုၢ်ပလၢ်န့ၣ် မ့ၢ်ဝဲဒၣ်တၢ်ဒဲးဘးန့ၣ်လီၤ. တၢ်ဒဲးဘးသၢမံၤတမံၤ, တၢ်ပာ်ထီၣ်ထီသး pride, တၢ်ပာ်ထီၣ်ထီသးအခီပညီစံးတၢ်န့ၣ်မ့ၢ်ဝဲ ထီဘိထံၣ်လီၤက့ၤနီၢ်ကစၢ်အသး လၢအသ့န့ၢ်ဂ့ၤန့ၢ် ဒီးဆူၣ်န့ၢ်ပှၤဂၤ, ဒီးတၢ်ပာ်ထီၣ်ထီသးအံၤ လၢပတၢ်အိၣ်မူအပူၤ ပလိၣ်ဘၣ်ပဝဲဒၣ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် တုၤပဖံးတၢ်မၤတၢ်တမံၤမံၤဒီး ပကြၢးသးခု, ဒီးတုၤပဖံးတၢ်မၤတၢ်တမံၤမံၤဒီး ပကဘၣ်အိၣ်ဒီးတၢ်နာ်န့ၢ်လီၤသးန့ၣ်လီၤ. ဘၣ်မနုၤအဃိလဲၣ်န့ၣ် လၢပတၢ်အိၣ်မူအပူၤ တၢ်လၢပဖံးတၢ်မၤတၢ်တမံၤလၢ်လၢ် ပမ့ၢ်တအိၣ်ဒီးတၢ်နာ်န့ၢ်လီၤပနီၢ်ကစၢ်အသး, ပမ့ၢ်တအိၣ်ဒီးတၢ်သးခုလၢတၢ်လၢပဖံးအီၤမၤအီၤတမံၤမံၤန့ၣ်ဒီး ပမၤတၢ်အဝဲန့ၣ်တမုာ်ဘၣ်. ပမၤတၢ်အဝဲန့ၣ်တကဲဘၣ်. ဘၣ်ဆၣ်သနာ်က့ တၢ်ပာ်ထီၣ်ထီသးအံၤ မ့ၢ်ကဲထီၣ်ဝဲဒၣ်ပလုၢ်ပလၢ်, တၢ်ပနီၣ်မ့ၢ်ဟဲဖျါထီၣ်လၢပတၢ်အိၣ်မူအပူၤ, တထီဘိပထံၣ်လီၤက့ၤထဲပနီၢ်ကစၢ်အတၢ်ဂ့ၤ, ဒီးပအိၣ်ဒီးသးလၢကွၢ်တလီၤပှၤဂၤ, ထံၣ်အံၣ်ထံၣ်ဆံးပှၤဂၤ, ဒီးပမ့ၢ်အိၣ်ဒီးလုၢ်လၢ်အဝဲန့ၣ်န့ၣ်, တၢ်န့ၣ်ဘၣ်တၢ်ကိးအီၤလၢတၢ်ဒဲးဘးန့ၣ်လီၤ. လံာ်စီဆှံ ကတိၤဒိအဆၢဒိၣ် 8 အဆၢဖိ 13, တၢ်ပျံၤယွၤမ့ၢ်တၢ်သးဟ့တၢ်အၢလီၤ. တၢ်ပာ်သးထီၣ်ထီ, ဒီးတၢ်ပာ်ကဖိသၣ်, ဒီးကျဲအအၢ, ဒီးထးခိၣ်လီတၢ် ယသးဟ့လီၤ. ယံးရမံယၤအဆၢဒိၣ် 9 အဆၢဖိ 23, ယွၤစံးဒ်အံၤ, ပှၤကူၣ်တၢ်သ့န့ၣ်မ်အသုတစံးထီၣ်ပတြၢၤလီၤအသးလၢအကူၣ်တၢ်သ့အဃိတဂ့ၤ, ဒီးပှၤလၢအဂံၢ်ဆူၣ်ဘါဆူၣ်န့ၣ် မ်အသုတစံးထီၣ်ပတြၢၤလီၤအသးလၢအဂံၢ်ဆူၣ်ဘါဆူၣ်အဃိတဂ့ၤ, ဒီးပှၤလၢအထူးတီၤန့ၣ် မ်အသုတစံးထီၣ်ပတြၢၤလီၤအသးလၢအထူးအတီၤအဃိန့ၣ်တဂ့ၤ. ဒီးကတိၤဒိ 8:13 ပာ်ဖျါထီၣ်ဝဲဒၣ်လၢ ကစၢ်ယွၤသးဟ့ဝဲဒၣ် ပှၤလၢအပာ်ထီၣ်ထီအသးန့ၣ်လီၤ. ဘၣ်မနုၤအဃိလဲၣ်န့ၣ် တုၤမ့ၢ်တၢ်ပာ်ထီၣ်ထီသးတခါအံၤ ကဲထီၣ်လံပလုၢ်ပလၢ်န့ၣ်, ထီဘိပထံၣ်ဝဲဒၣ်လၢ ပှၤဂုၤပှၤဂၤသ့ၣ်တဖၣ်န့ၣ် တဂ့ၤန့ၢ်ပှၤဘၣ်. ထီဘိပဆိကမိၣ်ဒိၣ်လီၤပသး, ထီဘိပဆိကမိၣ်လၢပဂ့ၤန့ၢ်ပှၤဂၤ, ပဂံၢ်ဆူၣ်ဘါဆူၣ်န့ၢ်ပှၤဂၤ, ပအိၣ်ဒီးတၢ်သ့တၢ်ဘၣ်ဒိၣ်န့ၢ်ပှၤဂၤ, ပအိၣ်ဒီးတၢ်ထူးတၢ်တီၤဒိၣ်န့ၢ်ပှၤဂၤန့ၣ်လီၤ. ဒီးတုၤမ့ၢ်တၢ်ပာ်ထီၣ်ထီသးတခါအံၤ ကဲထီၣ်ပလုၢ်ပလၢ်လံန့ၣ် တဂ့ၤလၢပတၢ်အိၣ်မူဒီးပတၢ်အိၣ်ဆူၣ်အိၣ်ချ့အဂီၢ်ဘၣ်. တၢ်ဒဲးဘးလွံၢ်မံၤတမံၤ, တၢ်သးကတၢၢ်. တၢ်သးကတၢၢ်အခီပညီစံးတၢ်န့ၣ်မ့ၢ်ဝဲ တၢ်သူၣ်ဟူးသးဂဲၤလၢအကဲထီၣ်အသးထီဘိ လၢတၢ်ပၢၤအီၤတန့ၢ် လီၤဆီဒၣ်တၢ်မုၣ်ခွါတၢ်ဘၣ်ထွဲလိာ်သး. ဒီးပဝဲဒၣ်ပှၤလၢအအိၣ်မူလၢဟီၣ်ခိၣ်တဘ့ၣ်ညါအံၤအဖီခိၣ် ကိးဒံကနီၢ်ဂၤဒဲး ပအိၣ်ဒီးတၢ်သးကတၢၢ်န့ၣ်လီၤ. ဘၣ်မနုၤအဃိလၢယတဲလၢပအိၣ်ဒီးတၢ်သးကတၢၢ်န့ၣ်လဲၣ်. တၢ်လၢပိာ်မုၣ်ဒီးပိာ်ခွါန့ၣ်ဒီး ဖဲအဒိၣ်ထီၣ်န့ၣ်ဒီး အဲၣ်ဒိးဆီဟံၣ်ဆီဃီန့ၣ်လီၤ. အဲၣ်ဒိးအိၣ်ဒီးအဖိအလံၤန့ၣ်လီၤ. ဘၣ်ဆၣ်သနာ်က့ တၢ်ပနီၣ်မ့ၢ်ဟဲဖျါထီၣ်ဝဲဒၣ်လၢ ပအိၣ်ဒီးပမါလံ, ဘၣ်ဆၣ်သနာ်က့ ပသးတမံန့ၢ်ဘၣ် ပအဲၣ်ဒိးလဲၤအိၣ်ဒီးပှၤဂုၤပှၤဂၤ, ပအိၣ်ဒီးပဝၤလံ, ဘၣ်ဆၣ်သနာ်က့ ပသးတမံန့ၢ်ဘၣ် ပအဲၣ်ဒိးလဲၤမံဒီးပှၤဂုၤပှၤဂၤန့ၣ် တၢ်န့ၣ်ပကဘၣ်ပလီၢ်ပသးန့ၣ်လီၤ. ဘၣ်မနုၤအဃိလဲၣ်န့ၣ်ဒီး တုၤမ့ၢ်တၢ်သူၣ်ကတၢၢ်သးကတၢၢ်တခါအံၤ ကဲထီၣ်လၢပလုၢ်ပလၢ်လံန့ၣ် တၢ်န့ၣ်ဘၣ်တၢ်ကိးအီၤလၢတၢ်ဒဲးဘးန့ၣ်လီၤ. ဘၣ်မနုၤအဃိလဲၣ်န့ၣ်ဒီး ပှၤအါဒံအါဂၤလၢမုၢ်မဆါတနံၤအံၤ အိၣ်ဝဲဒၣ်လၢတၢ်ကီတၢ်ခဲ တၢ်အၢတၢ်သီ တၢ်ဒဲးဘးတခါအံၤအပူၤန့ၣ်လီၤ. အဝၤအိၣ်လံ, အမါအိၣ်လံ, ဘၣ်ဆၣ်သနာ်က့အသးတမံန့ၢ်ဘၣ်, အဲၣ်ဒိးဟးမၤဒံးဒီးပှၤဂုၤပှၤဂၤန့ၣ်လီၤ. ဒီးပကွၢ်လံာ်စီဆှံ 2 တံၤမသ့းအဆၢဒိၣ် 2 အဆၢဖိ 22, ဒီးဃ့ၢ်ဟးဆှဲးဖိသၣ်ခွါအတၢ်သးကွံတဖၣ်. မးသဲအဆၢဒိၣ် 5 အဆၢဖိ 28, မ့မ့ၢ်ယဲဒၣ်အံၤ ယစံးဘၣ်သု, ကယဲၢ်ပှၤလၢအကွၢ်ပိာ်မုၣ်ဒီးအသးကတၢၢ်ကိးဂၤဒဲးန့ၣ် အဲၣ်ဘၢလံတၢ်ဒီးအီၤလၢအသးကံၢ်ပူၤလံ. ဒီးစီၤပီလူးတဲဘၣ်စီၤတံၤမသ့းလၢ မၢအဟးဆှဲးဝဲဒၣ် ဖိသၣ်ခွါအတၢ်သးကွံသ့ၣ်တဖၣ်, ဖိသၣ်ခွါအတၢ်သူၣ်ကတၢၢ်သးကတၢၢ်သ့ၣ်တဖၣ်. တၢ်လၢပကဲထီၣ်ပှၤကညီအံၤန့ၣ်ဒီး ပအိၣ်ဒီးပသွံၣ်ပထံ, ပအိၣ်ဒီးပတၢ်သးဂဲၤ, ဒီးတၢ်သးကတၢၢ်န့ၣ် ကဲထီၣ်အသးလၢပတၢ်အိၣ်မူအပူၤသ့ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ တၢ်သ့ၣ်တဖၣ်န့ၣ် မ့ၢ်မၤတၢ်အါတလၢလၢပတၢ်အိၣ်မူအပူၤ ဒီးကဲထီၣ်ပလုၢ်ပလၢ်လံန့ၣ် အန့ၣ်ဘၣ်တၢ်ကိးအီၤလၢတၢ်ဒဲးဘးန့ၣ်လီၤ. တၢ်ဒဲးဘးယဲၢ်ခါတခါ, တၢ်အီၣ်လုၢ်ကိးတၢ်, တၢ်အိၣ်လုၢ်ကိတၢ်အခီပညီစံးဝဲဒၣ်, အိၣ်ဒီးသးလၢဆၢအီၣ်တၢ်တပယူာ်ဃီ ထီဘိဆိကမိၣ်ထဲတၢ်အီၣ်အဂ့ၢ်, ဒီးတၢ်လၢပဝဲဒၣ်ပအိၣ်မူလၢဟီၣ်ခိၣ်တဘ့ၣ်ညါအံၤအဖီခိၣ်န့ၣ် ပကဘၣ်အီၣ်တၢ်န့ၣ်လီၤ. တၢ်ကဘၣ်သးဝံၣ်ပသးန့ၣ်လီၤ. ပမ့ၢ်တအိၣ်ဒီးသးလၢဆၢအီၣ်တၢ်န့ၣ်ဒီး ပနီၢ်ခိအံၤကဒိၣ်ထီၣ်ဒ်လဲၣ်. ဒီးဒ်သိးပကမူဒီးအိၣ်ဆူၣ်အိၣ်ချ့အဂီၢ် ပကဘၣ်အီၣ်တၢ်န့ၣ်လီၤ. ပနီၢ်ခိအံၤလိၣ်ဘၣ်ဝဲဒၣ်တၢ်အီၣ်တၢ်အီ ဒ်သိးအကအိၣ်ဆူၣ်အိၣ်ချ့ ဒီးကဒိၣ်ထီၣ်အဂီၢ်န့ၣ်လီၤ. ဘၣ်ဆၣ်တၢ်ပနီၣ်မ့ၢ်ဖျါထီၣ်ဝဲဒၣ်လၢ ပဟၢဖၢပှဲၤလံ ပအဲၣ်ဒိးအီၣ်ဒံး, ပနီၢ်ဒိၣ်လံ ပအဲၣ်ဒိးအီၣ်ဒံး, ပအီၣ်တၢ်ဆၢအါလံ ပအဲၣ်ဒိးအီၣ်ဒံးန့ၣ် ပကဘၣ်ပလီၢ်ပသးန့ၣ်လီၤ. ဒီးတၢ်အီၣ်လုၢ်ကိတၢ်အံၤ မ့ၢ်ကဲထီၣ်ဝဲဒၣ်တၢ်အလုၢ်အလၢ်လၢပတၢ်အိၣ်မူအပူၤန့ၣ်ဒီး တၢ်န့ၣ်ဘၣ်တၢ်ကိးလၢတၢ်ဒဲးဘးန့ၣ်လီၤ. ဘၣ်မနုၤအဃိလဲၣ်န့ၣ်ဒီး ပမ့ၢ်အီၣ်တၢ်အါတလၢန့ၣ် ပနီၢ်ခိတခါအံၤကဘီထီၣ်, ဒီးအံသၣ်ဆၢန့ၣ်ကအါတလၢဝဲဒၣ်လၢပတၢ်အိၣ်မူအပူၤ, ဒီးလၢခံက့ၤတၢ်ဆူးတၢ်ဆါဒ်အမ့ၢ်တၢ်ဆံၣ်ဆၢသွံၣ်တိသ့ၣ်တဖၣ်န့ၣ် ကဟဲအိၣ်ထီၣ်ဝဲဒၣ်လၢပနီၢ်ခိအပူၤသ့ဝဲဒၣ်န့ၣ်လီၤ. လံာ်စီဆှံ 1 ကရံၣ်သူး အဆၢဒိၣ် 10 အဆၢဖိ 31, မၤသးဒ်န့ၣ်ဒီးသုအီၣ်တၢ်မ့ၢ်ဂ့ၤ, သုအီတၢ်မ့ၢ်ဂ့ၤ, မၤတၢ်ခဲလၢာ်လၢယွၤလၤကပီၤအဂီၢ်တက့ၢ်. ကတိၤဒိ အဆၢဒိၣ် 23 အဆၢဖိ 21, အဂ့ၢ်ဒ်အံၤ, ပှၤအီမူၤသး, ဒီးပှၤအီၣ်လုၢ်ကိတၢ်န့ၣ် ကဘၣ်တၢ်ဖှီၣ်တၢ်ယာ်လီၤ. ဒီးတၢ်ကၢၣ်အတၢ်မံခ့န့ၣ် ကဒုးကူဒုးသိးလၢတၢ်ယာ်ဖျ့လီၤ. အဃိဒီးလံာ် 1 ကရံၣ်သူးတဲဝဲဒၣ်လၢ တၢ်လၢပအီၣ်အီၤတမံၤဂ့ၤတမံၤ, တၢ်လၢပအီတမံၤဂ့ၤတမံၤဂ့ၤန့ၣ် မ်ပကအီၣ် ဒီးပကအီလၢယွၤလၤကပီၤအဂီၢ်တက့ၢ်. မ်ပကအီၣ် ဒီးပကအီလၢပနီၢ်ခိတၢ်အိၣ်ဆူၣ်အိၣ်ချ့ ဒီးတၢ်ဒိၣ်ထီၣ်ထီထီၣ်အဂီၢ်တက့ၢ်. ဒီးကတိၤဒိ အဆၢဒိၣ် 23 အဆၢဖိ 21 တဲဝဲဒၣ်လၢ ပမ့ၢ်အီၣ်တၢ်အါတလၢတုၤပနီၢ်ခိတခါအံၤတူၢ်ဝဲတန့ၢ်လၢၤဘၣ်, ပမ့ၢ်အီတလၢတုၤပနီၢ်ခိတခါအံၤတူၢ်ဝဲတကဲလၢၤဘၣ်ဒီး လၢခံက့ၤဒုးအိၣ်ထီၣ်ဝဲဒၣ် တၢ်ကီတၢ်ခဲ, တၢ်ဖှီၣ်တၢ်ယာ်, ဒီးတၢ်ဆူးတၢ်ဆါလၢပနီၢ်ခိအပူၤသ့ဝဲဒၣ်န့ၣ်လီၤ. တၢ်ဒဲးဘးဃုမံၤတမံၤ, တၢ်သူၣ်ဒိၣ်သးဖျိး. တၢ်သူၣ်ဒိၣ်သးဖျိးအခီပညီစံးတၢ်န့ၣ် တၢ်သူၣ်ဒိၣ်သးဖျိးပှၤဂၤတလီၢ်လီၢ် လၢအကဲထီၣ်အသးခဲအံၤခဲအံၤ လၢတၢ်ပၢအီၤတန့ၢ်. ဒီးပဝဲဒၣ်ကိးဒံကိးနီၢ်ဂၤဒဲး ပကြၢးအိၣ်ဒီးတၢ်သးဒိၣ်န့ၣ်လီၤ. ဒီးတၢ်သးဒိၣ်န့ၣ်ဒီး တမ့ၢ်တၢ်ဒဲးဘးဘၣ်. ဘၣ်မနုၤအဃိယတဲလၢပဝဲဒၣ်ကိးဒံကိးနီၢ်ဂၤဒဲး ပကြၢးအိၣ်ဒီးတၢ်သးဒိၣ်လဲၣ်. တၢ်သးဒိၣ်န့ၣ်မၤစၢၤပှၤဒ်သိးပကဒီသဒၢလီၤက့ၤပနီၢ်ကစၢ်အသးန့ၣ်လီၤ. အဒိပှၤတဂၤဟဲမၤဆူးမၤဆါပှၤ, ဒီးပသးန့ၣ်ဟဲဒိၣ်ထီၣ် ဒ်သိးပကဒီသဒၢလီၤက့ၤပနီၢ်ခိနီၢ်ကစၢ်တဂၤအံၤအဂီၢ်န့ၣ်လီၤ. ဘၣ်ဆၣ်သနာ်က့ တၢ်သူၣ်ဒိၣ်သးဖျိးအံၤ မ့ၢ်ကဲထီၣ်ဝဲဒၣ်ပလုၢ်ပလၢ် ဒ်အမ့ၢ်တၢ်တစဲးဖိဒၣ်လဲာ်ပသးဒိၣ်, ဒီးပမ့ၢ်သးဒိၣ်န့ၣ် ပအဲၣ်ဒိးမၤဆါတၢ်, ပအဲၣ်ဒိးမၤပိာ်ဖးသးဒီတၢ်, ပအဲၣ်ဒိးမၤသ့ၣ်မုၢ်သ့ၣ်ဖးတၢ်န့ၣ် အန့ၣ်မ့ၢ်ဝဲဒၣ်တၢ်ဒဲးဘးန့ၣ်လီၤ. လံာ်စီဆှံ ကတိၤဒိ အဆၢဒိၣ် 19 အဆၢဖိ 19, ပှၤလၢအသးထီၣ်ဆူၣ်န့ၣ် ကဘၣ်တၢ်နးတၢ်ဖှီၣ်လီၤ. အဂ့ၢ်ဒ်အံၤ, နမ့ၢ်မၤပူၤဖျဲးအီၤဘၣ်ဆၣ်ဒီး နကဘၣ်မၤကဒီးတဘျီလီၤ. စံးထီၣ်ပတြၢၤ အယုၢ် 37 အဆၢဖိ 8, ဆိတ့ၢ်တၢ်သးထီၣ်န့ၣ်, ဒီးလဲၤသဒၣ်တၢ်သးကဲထီၣ်န့ၣ်တက့ၢ်. မၤကိၢ်ဒီးနသးတုၤနမၤတၢ်အၢန့ၣ်တဂ့ၤ. ဒီးလံာ်စီဆှံပာ်ဖျါထီၣ်ဝဲဒၣ်လၢ ပသးဒိၣ်န့ၣ် တမ့ၢ်တၢ်ကီတၢ်ခဲဘၣ်. ဘၣ်ဆၣ်သနာ်က့ ပသးမ့ၢ်ဒိၣ်တလၢ, ဒီးတၢ်သးဒိၣ်အံၤမ့ၢ်ကဲထီၣ်ဝဲဒၣ်ပလုၢ်ပလၢ်, တုၤပအဲၣ်ဒိးမၤဆူးမၤဆါတၢ်, ပအဲၣ်ဒိးမၤဟးဂူာ်ဟးဂီၤတၢ်န့ၣ် ပကဘၣ်ပလီၢ်ပသးန့ၣ်လီၤ. တၢ်န့ၣ်မ့ၢ်ဝဲဒၣ်တၢ်ဒဲးဘးန့ၣ်လီၤ. တၢ်ဒဲးဘးနွံခါတခါ, တၢ်အိၣ်ကၢၣ်အိၣ်ကျိ. တၢ်အိၣ်ကၢၣ်အိၣ်ကျိစံးတၢ်န့ၣ် အခီပညီမ့ၢ်ဝဲ တအဲၣ်ဒိးဖံးတၢ်မၤတၢ်, မ့တမ့ၢ်တအဲၣ်ဒိးသူတၢ်သ့တၢ်လၢ်လၢအအိၣ်ဒီးအီၤ. ဒီးပဝဲဒၣ်ကိးဒံကိးနီၢ်ဂၤဒဲး ဖဲပအိၣ်မူလၢဟီၣ်ခိၣ်တဘ့ၣ်ညါအံၤအဖီခိၣ်န့ၣ် ပလိၣ်ဘၣ်တၢ်အိၣ်ဘှံးအိၣ်သါလၢပနီၢ်ခိနီၢ်ကစၢ်တဂၤအံၤအဂီၢ်န့ၣ်လီၤ. ဒီးတဘျီဘျီတၢ်ကကၢၣ်ကကျူပသးလၢပတၢ်အိၣ်မူအပူၤန့ၣ်လီၤ. ဘၣ်ဆၣ်တုၤမ့ၢ်ပှၤတဂၤ မၤတၢ်တမုာ်လၢၤနီတမံၤဘၣ်, အီလုၢ်ထံအီလုၢ်နိတမုာ်လၢၤဘၣ်, ဟးထီၣ်လၢတၢ်ချၢဃံတမုာ်လၢၤဘၣ်, ဒီးတုၤမ့ၢ်တၢ်အိၣ်ကၢၣ်အိၣ်ကျိအဝဲအံၤ မ့ၢ်ကဲထီၣ်ပလုၢ်ပလၢ်ဒ်အမ့ၢ်ဝဲဒၣ် ပဟးထီၣ်လၢတၢ်ချၢဃံတမုာ်လၢၤဘၣ်, ပရ့လိာ်မုာ်လိာ်ဒီးပှၤဂုၤပှၤဂၤတမုာ်လၢၤဘၣ်, ပရ့ဒီးပဟံၣ်ဖိဃီဖိတမုာ်လၢၤဘၣ်, ပဟးသူၣ်ဖှံသးညီတမုာ်လၢၤဘၣ်, ဒီးပလဲၤဘူၣ်ထူဘါယွၤတမုာ်တကဲလၢၤဘၣ်န့ၣ် ပကဘၣ်ပလီၢ်ပသးန့ၣ်လီၤ. တၢ်န့ၣ်မ့ၢ်ဝဲဒၣ်တၢ်ဒဲးဘးန့ၣ်လီၤ. ဘၣ်မနုၤအဃိလဲၣ်န့ၣ်ဒီး ပှၤလၢအအိၣ်မူလၢဟီၣ်ခိၣ်ချၢတဘ့ၣ်ညါအံၤအဖီခိၣ် မ့ၢ်ထံၣ်လီၤအသး ဒီးမ့ၢ်ဆိကမိၣ်ဝဲဒၣ်လၢ ဟီၣ်ခိၣ်ချၢအံၤ တၢ်အမုာ်တအိၣ်နီတမံၤလၢၤဘၣ်. ဟီၣ်ခိၣ်ချၢအံၤ အိၣ်မူတမုာ်လၢၤဘၣ်န့ၣ်ဒီး ပှၤဝဲန့ၣ် အသးသမူအိၣ်ဝဲဒၣ်လၢတၢ်လီၤဘၣ်ယိၣ်အပူၤန့ၣ်လီၤ. လံာ်စီဆှံ စံၣ်တဲၤတဲလီၤတၢ်အဆၢဒိၣ် 10 အဆၢဖိ 18, ပှၤကၢၣ်မၤတၢ်သတးဒီးဟံၣ်လီၤပှီၢ်ကွံာ်လီၤ. ဒီးစုကၢၣ်န့ၢ်သတးဒီးဟံၣ်လီၤစီလီၤ. ကတိၤဒိအဆၢဒိၣ် 20 အဆၢဖိ 4, ပှၤအကၢၣ်န့ၣ် တထဲးဘၣ်တၢ်လၢတၢ်ဂိၢ်အဃိလီၤ. မၤသးဒ်န့ၣ်ဒီးကဃ့တၢ်လၢကူၣ်ဘုအခါ ဒီးအတၢ်တအိၣ်ဘၣ်. ဒီးလံာ်စီဆှံပာ်ဖျါထီၣ်ဝဲဒၣ်လၢ တၢ်အိၣ်ကၢၣ်အိၣ်ကျိအံၤ ဒုးအိၣ်ထီၣ်ဝဲဒၣ်တၢ်ကီတၢ်ခဲလၢဟံၣ်ပူၤဃီပူၤ, ဒုးအိၣ်ထီၣ်ဝဲဒၣ်တၢ်ကီတၢ်ခဲလၢပှၤအနီၢ်ကစၢ်အဂီၢ်, ဒုးအိၣ်ထီၣ်ဝဲဒၣ်တၢ်ကီတၢ်ခဲလၢပှၤအဟံၣ်ဖိဃီဖိအဂီၢ်သ့ဝဲဒၣ်န့ၣ်လီၤ. ဒီပုၢ်ဝဲၢ်မုၣ်ခွါကိးဒံကနီၢ်ဂၤဒဲးသ့ၣ်ဧၢ, ဒီးပမ့ၢ်ထံၣ်လီၤပသးလၢပအိၣ်ဒီးတၢ်ဒဲးဘးအံၤတမံၤမံၤန့ၣ်ဒီး လၢပကထူၣ်ဖျဲးထီၣ်အဂီၢ် မ်ပကလဲၤဆူကစၢ်ယွၤအအိၣ်, ပကဃ့ကစၢ်ယွၤတၢ်မၤစၢၤန့ၣ်တက့ၢ်. ဒီးမ်ပကလဲၤထံၣ်လိာ်ကသံၣ်သရၣ်, ပကလဲၤထံၣ်လိာ်ပှၤလၢဟ့ၣ်ကူၣ်ဟ့ၣ်ဖးပှၤ လၢကမၤစၢၤပှၤအဂီၢ်န့ၣ်တက့ၢ်. မ်ပကလဲၤထံၣ်လိာ်ဒီးပသရၣ်သမါ, မ်ပကလဲၤထံၣ်လိာ်ဒီးပတၢ်အိၣ်ဖှိၣ်သရၣ် လၢအကဟ့ၣ်ပှၤတၢ်ဟ့ၣ်ကူၣ်ဟ့ၣ်ဖးဒီးကဘါထုကဖၣ်လၢပဂီၢ်န့ၣ်တက့ၢ်. ဘၣ်မနုၤအဃိလဲၣ်န့ၣ် တၢ်သ့ၣ်တဖၣ်န့ၣ်မ့ၢ်အိၣ်ဝဲဒၣ်လၢပတၢ်အိၣ်မူအပူၤ, ပမ့ၢ်အိၣ်ဒီးလုၢ်လၢ်ဝဲန့ၣ်န့ၣ် ပနီၢ်ခိနီၢ်ကစၢ်ဝဲအံၤ အိၣ်ဝဲဒၣ်လၢတၢ်လီၤဘၣ်ယိၣ်အပူၤန့ၣ်လီၤ. ဒီးလၢခံတဘျီပကမၤလိဝဲဒၣ်ကျဲလၢတၢ်ကထူၣ်ဖျဲးထီၣ်ကွံာ်လၢတၢ်ဒဲးဘးနွံမံၤအံၤအပူၤန့ၣ်လီၤ. မ်ပကအိၣ်ခိးကွၢ်တၢ်ဂီၤမူလၢခံတခါတက့ၢ်. တၢ်ကတိၤလၢခံကတၢၢ်, နမ့ၢ်ဘၣ်သံဒၣ်လဲာ်သးတီဒီးယၤတက့ၢ်, ဒီးယကဟ့ၣ်လီၤနၤလၢတၢ်မူအခိၣ်သလုးလီၤ. မ်ပကတီဒီးပသလးမူပိာ်ခွါ လၢအမ့ၢ်ကစၢ်ယ့ၣ်ၡူးခရံာ် လၢအအဲၣ်ပှၤတုၤအသံတ့ၢ်လၢပဂီၢ်တဂၤအံၤ, တုၤတၢ်လၢတၢ်ပှဲၤ, တုၤအဟဲကိးက့ၤပှၤတစုတက့ၢ်. မ်ယွၤဆိၣ်ဂ့ၤသုကိးဒံကနီၢ်ဂၤဒဲးတက့ၢ်. အၤမ့ၣ်.